ကဲ ဒီပုၢ်ဝဲၢ်နီၤ, ပန့ၢ်နီၣ်ထူၣ်ဖျိဒီး ဘျီဒုဒီးထီၣ်သွဲဒီးနီၤ, ဝဲပြံဘၣ်, ဘလၢလၢနီၤ ဘၣ်ယလံဘၣ်ပြံဘၣ်, နလ့ဒီးပျ့ၤနွဲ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 , အမိၢ်သးအီၣ်ညါလံဘၣ်ဒီး နမူဝဲလံနီၤ, အဘၣ်မ့ၢ်လၢက့ဘၣ်ကျိန့ၣ် မ့ၢ်ဖျိလီၤသံးကျိနီၤ ဒီပုၢ်ဝဲၢ်, ပဒံခါဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒါယဲၢ်ဒီးလံနီၤ, တနံၤညါအံၤကလဲၤဝဲအီၣ်တၢ်နီၤ ဒီပုၢ်ဝဲၢ်, လၢထံဖိကျိနီၤ, ဆိကမိၣ်န့ၢ်တန့ၢ်ဘၣ်ဒ်သ့ၣ်ညါဘၣ်နီၤ ခိးကွၢ်ပယါနီၤ ဒီပုၢ်ဝဲၢ်နီၤ, ဟးဃုအီၣ်လိာ်တၢ်ဒိးတၢ်လၣ်, စးဝဲနီၤ တၢ်ဆူၣ်မဲာ်ဃိ ကဘၣ်တၢ်လီၤမၢ်တၢ်ဝဲန့ၣ် ဘၣ်ဘၢခၣ် ဘၣ်ဘၢခၣ်, ဘၣ်ဘၢခၣ်နီၤ ဒီပုၢ်ဝဲၢ်နီၤ, ဘၢခၣ်ဖးဒိၣ်နီၤ ဒီပုၢ်ဝဲၢ်နီၤ, ခံဖျၢၣ်ညါ ခံဖျၢၣ်ညါ, လၢတၢ်ဖီလာ်ဖျၢၣ်ညါ, ဘၢခၣ်ကျးဖျၢၣ်ဖျၢၣ်ပြံဘၣ် ဒီပုၢ်ဝဲၢ်ကွၢ်, ဘၢခၣ် ဘၢခၣ် ဘၢခၣ်, ဆၢဖံးတဘၣ် ဘၣ်ညါလံကျိၤဘိ, ဘၣ်ညါလံကျိၤတဘိနီၤ ဒီပုၢ်ဝဲၢ်နီၤ, ညါလံကျိၤနီၤ. ဘၣ်ဘၣ်, ညါတဘိ ဒ့တဘ့ၣ် ညါတဘိ ဒ့တဘ့ၣ် ဒီပုၢ်ဝဲၢ်, ဒ့ဘီခီ ဒ့ဘီခီ, ဒ့ခံဘ့ၣ်ညါ, ဒ့ခံဘ့ၣ်ညါ, ဒ့ခံဘ့ၣ်ညါဒီပုၢ်ဝဲၢ်, ကဲ ယကဖီၣ်န့ၢ်ဆိဒ့ဘ့ၣ်နီၤ, ဘၣ်ဖီၣ်န့ၢ်ဆိထံတဘ့ၣ်လီၤ. ဒ့ဘီခီ ဒ့ဘီခီ, ဒ့လိာ်ဆှးသံဒ့ ကဲ ဒီပုၢ်ဝဲၢ်နီၤ, ဒ့ဘီခီကနၣ်လီၤ, အီၣ်ဘၣ်လံနီၤ, အီၣ်ဘၣ်လံ အီၣ်ဘၣ်နဲၣ်နီၤ, အိၣ်ဒံးဘ့ၣ်ဒံးနီၤ, လၢကျဲဆံးဆံးတဘ့ၣ်, ညၣ်ကျီၤတ့ၢ်, ကျီၤတ့ၢ်န့ၢ်ဘၣ်သွဲဘၣ်ထီ, လၢဆံးဘ့ၣ်နီၤ ဒီပုၢ်ဝဲၢ်တဘ့ၣ် ညါလံတဘိ, ဒ့ခံဘ့ၣ်, အံၤဒီပုၢ်ဝဲၢ် နီၣ်တူၢ်ဖျိဒီးဒီဒူၣ်နီၤ ဒီပုၢ်ဝဲၢ်, ကၠီးဘီၣ်လဲၤလဲၤ နကွၢ်လံ, လ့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  ဒီပုၢ်ဝဲၢ်, ကၠီးဘီၣ်လဲၤလဲၤနီၤ, ပကဒဲးအီၣ်လိာ်နီၤ, တၢ်နံၤညါ, ပကဒဲးအီၣ်လိာ်ဒီးနီၣ်တူၢ်ဖျိဒီး, ပှၤပျဲပကန့ၢ်အီၣ်အါကမီၣ်လဲၣ်နီၤ ဒီပုၢ်ဝဲၢ်နီၤ, လၢပကဒဲးအီၣ်နီၣ်တူၢ်ဖျိဒီး ပကဝဲအီၣ်လိာ်တၢ်, ပန့ၢ်အီၣ်ညါလံစဲးတမှဲးလံမး, နီၣ်ထးဒီးအီၤယ့နီၤ, နီၣ်ထးဒီးဒီဒူၣ်, နီၣ်ထးဒီးထူလဲၣ်လဲၣ်, ပကဒဲး, အါလၢအဖီ နကွၢ်လဲၣ်ဒီပုၢ်ဝဲၢ်, အဖီလဲၤလဲၤနီၤ ဒီပုၢ်ဝဲၢ်နီၤ, အဖီဘီဘီလီၤနီၤ, အဖီဘီဘီလီၤ အဖီဒီဒူၣ်, အဖီဒီး, အီၣ်ယဲၢ်သ့ၣ်ညါဘၣ်နီၤ, မ့ၢ်မးနီၣ်တူၢ်ဖျိလဲၤလဲၤဒီပုၢ်ဝဲၢ်, ဒီဒူၣ်န့ၣ်, ဒီပုၢ်ဝဲၢ် လ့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  နီၣ်တူၢ်ဖျိသံးသံး, ဝံၤလီၤမး ပကလဲၤထီၣ်ဝဲဒီးတၢ်တဖၣ်ဒီး, လ့လ့လ့ ဒီပုၢ်ဝဲၢ် သံးသံးဝဲ, နီၣ်တူၢ်ဖျိလဲၤလဲၤယၤအံၤ, နီၣ်တူၢ်ဖျိအီၣ် နီၣ်တူၢ်ဖျိလဲၤလဲၤယၤအံၤ, ယၤ, နီၣ်တူၢ်ဖျိလဲၤလဲၤနီၤ, ဒီဒူၣ်နီၤ ပကဒဲးလီၤနီၤ, လဲၤလဲၤလၢန့ၣ်နကၠီးဘီၣ်လဲၤလဲၤဒီပုၢ်ဝဲၢ်, ပကဒဲးဆိလၢတဟီ ကၠီးဘီၣ်အါကဲးလၢ ပှၤအဖီဝဲဒီးတၢ်ဖူ အဖီဘီၣ်ပလဲၣ်ဒီပုၢ်ဝဲၢ်, ဖီဘီၣ်ပလဲၣ်လီၤနီၤ, လ့မး, ပကပာ်လီၤဆိသွံၣ်န့ၣ်နီၤ ဒီပုၢ်ဝဲၢ်နီၤ, ကၠီးဘီၣ်ပလဲၣ်လီၤ, ဒီဒူၣ်နီၤ, ကၠီးဘီၣ်ဘီၣ်ဒီပုၢ်ဝဲၢ်, ပကဒဲးအီၤန့ၣ် လ့မးလဲၤလဲၤအၢ ကၠီဘီဘီလီၤအံၤနီၤ ဒီပုၢ်ဒီဝဲၢ်နီၤ, နီၣ်တူၢ်ဖျိဒီးလဲၤလဲၤ, ကၠီဘီပဲလဲၤနီၤ ကွၢ်ကွၢ်ညါ, ဘီဘီ, အီဝံၤဝံၤလီၤနီၤ, အီဝံၤဝံၤလီၤ တၢ်နံၤညါဒုး, ဒုးပကလဲၤဃုအါထီၣ်ဒံး ဒ့ဖိညၣ်ဖိဒံးမး တၢ်ဒိးတၢ်လၣ်လဲၤလဲၤ ဒီပုၢ်ဒီဝဲၢ် ပကဒဲးအီၣ်လၢဘၣ်အီၣ်မး, ကကန့ၣ်အီၣ်ဝံၤနီၤ ဒီပုၢ်ဒီဝဲၢ်နီၤ အဖီနာ်က့သ့ၣ်ဘီပဲလဲၤ ကကန့ၣ်ဝံၤဝံၤနီၤ, ဒီဒူၣ်န့ၣ်, နီၣ်တူၢ်ဖျိဒီးလဲၤလဲၤ လိၣ်တၢ်ကပၤန့ၣ် ထီၣ်သွဲဒီး ထီၣ်ဒီးဒိၣ်ဒီး, ကဒဲးအီၣ်တၢ်နီၤလီၤမး ထီၣ်သွဲဒီးန့ၣ်, မ့မ့ၢ်လၢနီၣ်တူၢ်ဖျိဒီး တပဒဲးအီၣ်အါတက့ၢ်, ကဲဒ်ယၤ အါဒ်နီၤ ပကလဲၤဝဲဒီးလၢတၢ်ဒီးဟီဒီပုၢ်ဒီဝဲၢ်, ကဲဒီပုၢ်ဒီဝဲၢ်နီၤ, ပန့ၢ်နီၣ်တူၢ်ဖျိဒီး ဘျီဒုးဒီးထီၣ်သွဲဒီးနီၤ, ထီၣ်သွဲဒီးဒီဒူၣ်လံယဲ ဘျီဒုးနီၣ်တူၢ်ဖျိဒီးဒီဒူၣ် ဆိကမိၣ်တနံၤညါဒုး တၢ်ဒိးတၢ်လၣ်ဒုးပှဲၤပှဲၤဒံးအါလံ, ဘျီဒုးပကလဲၤကဝဲဒၣ်လီၤဒီပုၢ်ဒီဝဲၢ် လဲၤပလဲၤကဝဲဒၣ်တၢ်ဒီးဟီ, ပန့ၢ်ညါလံတဘိခံဘိဒံးလီၤ. ဟဲဖးယံၤဘၣ်, အကဲလီၤအကျါနီၤ, ဘိတမံၤ, ဘၣ်ဘၣ်ခါနီၤ, ဝဲဝဲယဲ, မူဂၤ, ဝဲဒၣ်ဘၣ်ဘၣ်ခါ, ဘၣ်ခါဘၣ်ခါ, ယကသးလၢဟီယဲ. ဝဲဆွဲတဘ့ၣ်ကနး, တၢ်ကျါညါလံအိၣ်အါလၢၤဘၣ်ဘၣ်ဒီး, ဘၣ်ဆွဲတဘ့ၣ် ဘၣ်ဆွဲတဘ့ၣ်, ဆွဲဘၣ်ဒိနီၤ ဆွဲတဘ့ၣ်, ဆွဲလၢဆွဲလၢ ဝဲဘၣ်ဒီးညါလံဘိဒီး, ဝဲပြံဘၣ်, ဘၣ်လၢလၢနီၤ ဘၣ်ညါလံဘိပြံဘၣ်, န့ၣ်ညါလံဘိဒ်လဲၣ်န့ၣ်, ညါလံဘိဆွဲတဘ့ၣ်နီၤ, ဆွဲလၢ ဆွဲလၢ, လံဘိဖးဒိၣ်ကံနီၤ, ဆွဲဘၣ်ဘိးဒ့စဲးနီၤ, မုၢ်ဂၤတဂၤန့ၣ် န့ၢ်ဝဲဒၣ်တဘိလံ ညါလံ, တၢ်ဆံးကီးနီၤနီၤတဲဒၣ်, န့ၢ်ဝဲအါလၢဘၣ်ခါနီၤ တဘိဒီး ထီၣ်ဝဲလၢ လဲၤဝဲကွၢ်တမံၤကျိလဲၤဝဲတဘူၣ်လၢၤ, ဘၣ်ဆွဲတဘ့ၣ်, ဘၣ်ဘၣ်ဖးဒိၣ်ဖျၢၣ်န့ၣ်, ဒီပုၢ်ဒီဝဲၢ် ဘၣ်ခါဖျၢၣ်ပြံဘၣ်နီၤ ဘၣ်ခါဖျၢၣ်ဖးထီၣ်တံၢ်နီၤ, အမဲာ်ဖးထီၣ် ဘျီဘၣ်တဆွဲဖိတဘ့ၣ်, ဆွဲဖိတဘ့ၣ်အိၣ်မးသိပ့ၤဒီပုၢ်ဒီဝဲၢ်နီၤ, ကမၤကလီနီၤ, ဘၣ်ခါဖျၢၣ်ဒီးကံကံ, ဘၣ်ဘၣ်ဖျၢၣ်လီၤ တၢ်ဝဲညါဒီးဆွဲတဘ့ၣ်, ဘၣ် ဝဲဒၣ်တလၢအံၤပျၢ်ပျၢ်ဒီး ပှၤလၢာ်လဲၤလဲၤဒီး ဘၣ်ဆွဲတဘ့ၣ်နီၤ, ဘၣ်ဆွဲတဘ့ၣ်နီၤ, တၢ်ဝဲညါဘၣ်ဆွဲတဘ့ၣ်နီၤ, ဘၣ်ဆွဲတဘ့ၣ် ပကလဲၤထီၣ်လၢခါဝဲ, ပလဲၤထီၣ်လံနီၤ, ပလဲၤဝဲဘၣ်ကလၢာ်ဒီး ပလဲၤမ့ၢ်ချ့ မၤဘၣ်ခါဖျၢၣ်, ဘၣ်ခါကျါအီၣ်ဝံၤလီၤ, ဝဲဘၣ်ခါဝဲသ့ၣ်နီၤ လၢက့ၤဝဲန့ၣ် သ့ၣ်တၢ်ကျဲတဂ့ၤနီၤ, မၤနီၤဘၣ်ကဲတၢ်ကျီကျီလီၤ. နဒွးဝဲ, ကံလီၤဝဲက့ဘါထုဝဲဒီး, ဒွးန့ၣ် လဲၤမၤတဘူၣ်လၢက့ဘါထုမၤကျိနထံၣ်က့ တၢ်ဘါညါလံဘိမး, အထံဆးလီၤယဲဒၣ်, ညါလံညါလံ, သၢဘိညါ, သၢဘိညါ, ဒီပုၢ်ဒီဝဲၢ် ညၣ်လံသၢဘိညါ, ကဘၣ်ယၤလၢသ့ၣ်ညါဘၣ်, ကနၤအီၣ်ဘၣ်လံနီၤ, အီၣ်ဘၣ်လံ အီၣ်ဘၣ်တဲတဲ, တညၣ်လံကျဲဖီတနီၤတနီၤဘၣ်ယဲ, မုၢ်ဂၤကျးနဲဝဲဒၣ်ကဲညၣ်လံ, တၢ်ဘၣ်ကဲ, တၢ်ဘၣ်ညၣ်လံတနီၤ ဘၣ်ခါတနီၤ, ကဒီၣ်ဟီဒုးဆ့ၣ်တၢ်ဘၣ်ဘၣ်, တၢ်သုးအံၤလီၤ ညၣ်လံအိၣ်ဒီးတၢ်ဖၢ, ဘၣ်မၤန့ၣ်ဟီ, ထံၣ်လီၤလၢသွဲပူၤနီၤ ထံၣ်တၢ်ချၢလၢတဂ့ၤလီၤ, တၢ်ဘၣ်ဘၣ်တီၤယဲလဲၣ်နီၤ ဝဲပြၢလၢထီဒၢ, ဂုၢ်ထံဘိဒီး, ကစၢ်ကျီ, အိၣ်လီၤ, အိၣ်ဖဲသွဲပူၤအံၤ, ပြၢလၢအံၤဝါလီၤဘၣ်ဃု, ယဖၢမၤဆၢဖုး ကွၢ်ဒီးဒီပုၢ်ဝဲၢ်နီၤ, အိၣ်ဒီးဂုၢ်ထံတဘိဒီး, တဝဲဒၣ်ဘၣ်လၢဂုၢ်ထံတဘိ, ကွၢ်နီၤဒီပုၢ်ဝဲၢ်နီၤ, ဘၣ်ဂုၢ်ထံတဘိနီၤ, ဖးဒိၣ်တဘိညါ, ထံဧါ ထံဧါ ဒီပုၢ်ဝဲၢ်ထံဧါ, ဘျိလံ ဘျိလံ ဘျိလံ, ကဝဲတၢ်ဘၣ်ဂုၢ်ထံနီၤ, ကဲချီဆံအီၤ, အီၣ်ဝံၣ်ဘၣ် ကွၢ်နီၤ ကညိဟီဘၣ်နၤဟီ, လဲၤစံၣ်ထီၣ်ဝံၤ, အံၤ ဒီပုၢ်ဝဲၢ်ထံဧါန့ၣ်, ဂုၢ်ထံတဘိန့ၣ် ဖးဒိၣ်, န့ၣ်လ့ၣ်ဒီးပျ့ၤနွဲၣ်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 , အမိၢ်သးအီၣ်ညၣ်လံဘၣ်ဒီး, ပှၤယဟးဝါတၢ်ဘူၣ်လၢၤဝဲလၢပျဲညါ, အံၤနီၤ ယကပဲဝံၤလီၤနီၤ, ဟီနီၤ ပှၤကစံၣ်လီၤအံၤ, စံၣ် မိၢ်သးစံၣ်န့ၣ်, စံၣ်မ့ၢ်ချ့, ပျ့ၤနၤယဲ အီၤ ဆိကမိၣ်သးလၢတူၢ်တူၢ်ဘီအဲ, ဖုးမၤဆဲးဖုး, ဆိကမိၣ်လၢတူၢ်တူၢ်ဘီ, အိၣ်ဒုးဂုၢ်ထံဒီးနီၤ, အိၣ်ဒုးဂုၢ်ထံဒီးနီၤ, ဘၣ်, ယဝဲလီၤန့ၣ် ထံတဘျီ, အဖျါဖုဆိကမိၣ်ညၣ်လံကရီဝါလီၤက့ၤကဒီး ယပျံၤထီၣ်တၢ်စဲးစဲးလံကဲ, ဒီးအိၣ်လၢနီၢ်ဘိဒီး ဘၣ်ပျံၤဒီးပယီၤဟးဝါတၢ်ဒီး ဘၣ်ဒီးဂုၢ်ထံဖု, ဘၣ်ဒီးမတၤဒုဒီးလဲၣ်, အယဆီထီၣ်လံနၤဧၢ, ဘျ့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  ညၣ်လံတတီ ဆိကမိၣ်ဒုး, မ့ၢ်ဒ်လဲၣ်, ယတုၤဘီဟါ ဖးဒုးလီၤ, တဝါလီၤသွဲပူၤဘၣ်ကါသ့, ဆွဲတဘ့ၣ်ဒုး မ့ၢ်ယဲဘၣ်ဆိကမိၣ်ဒုး, ဘၣ်ဒီးတဝါလီၤသွဲပူၤ ဘၣ်ဒီးကဲညၣ်လံ, ဘၣ်ဒီးကဲညၣ်လံ, အဆွဲကဲဖုး, ဒိးပျ့ၤန့ၣ်, ယကဲပှၤမုၣ်ပှၢ်, တၢ်ဟဲကတၢၢ်တၢ်ကမၣ်စဲး တၢ်လီၢ်ဒီးကသဲးတဘိနီၤ, ထံလီၤဆူၣ်ဆူၣ်ဒီး ဆိကမိၣ်လၢ, သ့ဒီးတဲာ်တအိၣ်နီၤ တၢ်ပၢ်, အိၣ်ဘိဘိ, အိၣ်ဘိဘိနီၤ, မ့ၢ်ဘၣ်တဘိကါသၢ, ဘၣ်တဘိ ဘၣ်တဘိ, ညၣ်လံ ညၣ်လံ ညၣ်လံ, ဘၣ်တဘိ ဘၣ်တဘိ, ဖဲဘၣ်တကဒီၣ်တဘ့ၣ်ဒီး, ထံဆး, ဘၣ်တကဒီၣ်တဘ့ၣ်နၤဒီပုၢ်ဝဲၢ် ညၣ်လံဝါလီၤလၢန့ၣ်ဘိ, ဝဲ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 လၢန့ၣ်ဘိယဲ, ခိးလၢလီၢ်န့ၣ်ဘိလၢန့ၣ်ဘိ, ဟဲကထံၣ်ကီးလၢန့ၣ်ဘိ, ကထံၣ်လၢဒ့ၣ်ဟီ, တ့ၢ်လၢကျါယဲ, ဘၢခါ, ဘၢခါဟီ, ဒ့ၣ်ဘီခီၣ်အအိၣ်ဝဲ ကဲမတၤဒ်လဲၣ် ကဲကဒီၣ်ဟး ကဲညၣ် ကဲ, ညၣ်လံဖးဒိၣ်တဘိ, နၤ, ကနၤ ကနၤ ကနၤ, ဝဲဘိဘိနီၤ, ဝဲဘိဘိဝဲကျါ, အဝဲဒံးဘိဒံး အဝဲဒံးဘိဒံး, ကပလဲၤဒိးဒီးပျါဒီး, လဲၤဒိးဒီး, အံၤ အိၣ်ဝဲမုၢ်, တၢ်ဃၢၤတၢ်ချၢးကျဲအိၣ်ဝဲမုၢ်, အဲၣ်စံၣ်ထီၣ်တဂ့ၤနီၤ, မၤမ့ၢ်န့ၣ်နီၤ, မ့ၢ်အီၤ, အိၣ်လၢတၢ်ပူၤလီၤ, ဝါန့ၢ်ဘၣ်, ဘၣ်ဆဲးဂီၤ, ဝါကဲပူၤလၢတညါဘၣ်, ဘၣ်ယၤ, ဒီးတဘၣ်ယၤလီၤ. ဘၣ်ဘၣ်, စံၣ်လၢ, စံၣ်လၢကၠီဒီပုၢ်ဒီဝဲၢ်, ကွၢ်ဆါတံၢ်, ဖီလၢပၢ်မုၢ်ကိးကွဲးဘၣ်ကဲသိး, ဝဲဒၣ်လၢဆဲးဖျၢၣ် မၤဘၣ်ဘၣ်ဘၣ်, ဘၣ်ခါ ဘၣ်ခါ, ဘၣ်ခါ, ဘၣ်ခါ ဘၣ်ခါ, ဝံၤတညါလံတဘိ, ဘၣ်ခါလဲၤလဲၤ, ဘၣ်ခါကျါမ့ၢ်ဖိ, ပျံၤက့ဘၣ်ဒီပုၢ်ဒီဝဲၢ်, ဘၣ်ခါကျါဖးဒိၣ်ယဲလီၤ ဘၣ်ခါနီၤ ဒီပုၢ်ကနၤနီၤ, မ့ၢ်ဘၣ်ခါတနံၤညါ ဘၣ်ခါတညါလံလီၤတနံၤညါ, အကဲကဒီးဒ်တန့ၢ်ဘၣ်တနံၤညါ ဒီပုၢ်ဒီဝဲၢ်, န့ၢ်ကဒီးတဘ့ၣ်ခံဘ့ၣ်ဒံး အိၣ်ဒီးဂုၢ်ထံယၤ တၢ်ဘၣ်ဟါမၤကလီၤ, သ့လၢအုၣ်ခိၣ်သ့လၢအုၣ်ကျါ, ဘၣ်ခါအိၣ်ဒီးအါမးတၢ်ကျါ ဒ်ဘီခီအိၣ်အါဘၣ်, ဘၣ်ဘၣ်ခါဖျၢၣ်မုၢ်, န့ၣ်လီၤ ခဲကီးန့ၣ်လီၤ, န့ၣ်လီၤ န့ၣ်လီၤ. မၤသ့လၢအုၣ်ကျါလီၤနီၤ, အိၣ်ကြီပူၤတိၢ်ပူၤတိၢ်, မ့ၢ်န့ၣ်ယဲၢ်တိၢ်ကဲဒီးနီၤဖံနီၤ. ဘၣ်တိၢ်ဝဲဘၣ်ဒီး, ဘၣ်ခး ဘၣ်ခး ဘၣ်ခး, ခံတိၢ်မး, တဲယဲၢ်တိၢ်ဘၣ်ခံတိၢ်ဃးဃ့လံသု, ဒိၣ်တိၢ်ဆံးတိၢ်. ဒဲထံဖိကျိဖိ နထီၣ်နီၣ်ခီၣ်ယဲၢ်ဘၣ်ဖံနီၤ, ထီၣ်ဝဲပၠးကွၢ်ဒ်, ထီၣ်ဂၤကျိဂၤကျိနီၤဖံနီၤ. ဒ်အီၤ, ဘၣ်မုာ်ဘၣ်ခး, ဘၣ်ခးအိၣ်သ့လၢအုၣ်ကျါဘၣ်ဒီး, ဘၣ်ဘၣ်ခးဘၣ်ခး, ဘၣ်ဖျၢၣ်ခံဖျၢၣ်, တဘျုးဖျၢၣ်မနီၤ, ဘျုးဖျၢၣ်ညါ ဘျုးဖျၢၣ်ညါဒီး, အိၣ်သ့လၢအုၣ်ကျါပူၤဖျၢၣ်ဖျၢၣ် နံၤညါအီၣ်ဘၣ်ဘၣ်ခး, ဒီးကဝဲကဒီးဘၣ်ဘၣ်လဲၣ်နံၤညါ, န့ၣ်မၤကဒီးတဘ့ၣ်ခံဘ့ၣ်, မ့ၢ်အီၤ, န့ၣ်တဘ့ၣ်ခံဘ့ၣ်ဒီးတဘ့ၣ်ခံဘ့ၣ်ကလဲာ်လဲၣ်, ကဲတပၢၢ်ဝဲနီၤ, ကဲ မုၢ်ဂၤဒီးဖံ ထီၣ်ကျဲလူၢ်န့ၢ်ပၢ်နီၤ, မုၢ်ဂၤဒီးဖံကဲန့ၣ်, ဘျီလၢတကိးထီၣ်လူၢ်တၢ်မဲာ်ညါလဲၣ်လဲၣ် ဝဲမုၢ်ဂၤဒီးဖံကဲထီၣ်လၢထံကျိဒိၣ်နီၤ, ဝဲပကထီၣ်လၢထံကျိဖိတဘိနီၤ တပၢၢ်နီၤ, ခိးကွၢ်ဘၣ်ပကန့ၢ်ညါဘိဘိကၢ်, ထံဖိကျိဖိတဟဲဝဲနီတဘျီဒံးဘၣ်တဲဒၣ် ထီၣ်လၢန့ၣ်ဘိလဲၣ်လဲၣ်လီၤ, ဆိကမိၣ်န့ၣ် ဒ့ၣ်ဖိပြံဒ့ၣ်ဖိပြီဝဲ ဝဲ, ညါအိၣ် ညါအိၣ်, ကဒီးဝဲဘၣ်ဒီး ကဒီးဝဲ ကဒီး ကဒီး ကဒီး, ထံၣ်လၢသွ့ချၢနီၤ, သွ့ချၢသွ့ဘၣ်, ညါလံ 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 ညါလံဘၣ်တဘိ, ညါလံ ညါလံ, ဘၣ်, ထံကျိဆံးကလိၣ်ဘၣ် အကဲအံၤကဒီးဝဲက့နီၤ, ကဒီးဟးမတၤလဲၣ် ပ့ၢ်မုၢ်ကိးထီၣ်ထါထီၣ်ထါ, မၤဘၣ်ဘၣ်နီၤ ဒီပုၢ်ဝဲၢ်, ဒ့ၣ်ဖိပြံအိၣ်ဒီပုၢ်ဝဲၢ်, တၢ်ပှၤတဃိဒၣ်နီတဘျီဘၣ် ဒ်ကွၢ်ထံကျိပူၤ, ပှၤတဃိဒၣ်နီတဘျီ, ပှၤကွၢ်ဒၣ်ထံဆံး, ထီၣ်ဒၣ်တမုာ်ဘၣ်နီၤ, ထီၣ်လၢန့ၣ်ဘိလဲၤလဲၤ, ဖဲလီၤ တၢ်ညိမုၢ်ကီၢ်ကျါလဲၤဖဲလီၤ, ဘၣ်လီၤသုးပူၤလံဃီ တၢ်မၤဘၣ်ဘၣ်နီၤ ထံဖိကျိညါ, ထံဖိကျိဝဲဒီပုၢ်ဝဲၢ်, ကဒီးနီၤ, ကဒီးမ့ၢ်ယၤ, ကဒီးဧါ ဒ့ၣ်ဧါ, ဒ့ၣ်ဧါ, သ့ၣ်ညါဘၣ်ဒီး ဝဲ, ဒ့ၣ်, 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 ဒ့ၣ်နီၤ, ဒ့ၣ်, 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 အိၣ်ဆိးဒၣ်ဖဲန့ၣ်, ဝဲ, ဝဲ, ဒ့ၣ်ကလီၤ, ဝဲ, ဒ့ၣ်ကလီၤ, ယံၤ, ဒ့ၣ်ဧါ, ဒ့ၣ်ဧါ, ဘၣ်ခါအိၣ်ဘၣ်ဒီးဒ့ၣ်, ဝါလီၤလံတဘ့ၣ်, ဝါလီၤလံတဘ့ၣ်, ဝါလီၤလံတဘ့ၣ်နီၤ, ဒ့ၣ်ဝါလီၤလံတဘ့ၣ်, ယဒီပုၢ်ဝဲၢ်, န့ၣ်ဘၣ်ခါစးဖျဲၣ်လံဘၣ်နီၤ, ဘၣ်ခါ, ညၣ်လံၣ်, လီၤဒီးဒ့ၣ်တဘ့ၣ်, ကဒီးသ့ၣ်ဘၣ်ယဲၢ်နီၤ ဒီပုၢ်ဝဲၢ်နီၤ, လၢထံဖိကျိသၣ်, ထံဖိကျိသၣ်သဲတဂ့ၤ ဒီပုၢ်ဝဲၢ်, ဒ့ၣ်တဘ့ၣ် ခီဖီန့ၣ်ဆိဒ့ၣ်တဘ့ၣ်နီၤ, ဒ့ၣ်နီၤ ဒီပုၢ်ဝဲၢ်, ဒ့ၣ်ဘီခီနီၤ, ဒ့ၣ်ဘီခီဖိနီၤ, ပက့ၤတဲခဲမုၢ်ဆါဝံၣ်မး ဒီပုၢ်ဝဲၢ်ဆံးကဲ, ဝံၤအီၣ်ဝံၣ်မးနီၤ, ဝံၤအီၣ်ဝံၣ်ကတၢၢ်သဲတဂ့ၤ, ပတသ့ၣ်ညါဒၣ်ဘၣ်ထံကျိ, လၢခံဘၣ်တဲတၢ်ဝံၤအီၣ်ဘၣ်ဒံးပတၢ် တၢ်ဆိကမိၣ်တၢ်အိၣ်ဘၣ်ဒံးနီၤ, ထီၣ်ဒၣ်လၢခံနီၤ ဒိၣ်ဘၣ်ကတၢၢ်ခိၣ်လီၤန့ၣ်ဒီးက့ၤလီၤ က့ၤကဒီးလီၤခါယါယါ, ဝဲဒ့ၣ်ညိလီၤမုၢ်ကီၢ်သၢဘ့ၣ်လံနီၤ ဒီပုၢ်ဝဲၢ်နီၤ တၢ်လီၤ, ဒီးညၣ်လံၣ်စံၣ်အီၣ်မုၢ်ကီၢ်တဘိန့ၣ်, ဒ့ၣ်ဒီးဆိကမိၣ်လၢကဒီး, ကဒီးဝဲယဲၢ်, အိၣ်တၢ်ဘၣ်ဒီး, ဝဲ န့ၣ်, ဘၣ်ခါ ဘၣ်ခါ ဘၣ်ခါ, ဘၣ်ခါဖးဒိၣ်နီၤ ဒီပုၢ်ဝဲၢ်, တၢ်နံၤညါဒုးအီၣ်ဘၣ်လံ ဒီပုၢ်ဝဲၢ်, လီၤလံ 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 အိၣ်, ဝါ, ဝဲဘၣ်တကဒီးတဘ့ၣ်ယဲၢ်, ဒီပုၢ်ဝဲၢ်နီၤ, ဒ့ၣ်နီၤ, စံၣ်ဒီးလီၤတၢ်ချၢလံ, လံ, ယဖီန့ၣ်ဆိကဒီဘ့ၣ်နီၤ, ဘၣ်တကဒီဘ့ၣ်မုၢ်ကီၢ်, ကဒီဘ့ၣ်လဲၤက့ၤလီၤန့ၣ်, စံၣ်လံယဲၢ်, စံၣ်ဘၣ်အံၤ, ကဒီလဲၤလဲၤဒီပုၢ်ဝဲၢ်နီၤ, ကဒီကဒီကဒီ, ကဒီဖိနီၤ, ကဒီထံဖိကျိယဲၢ် မ့ၢ်ဒိၣ်န့ၣ် အဒိၣ်ဒံး, ထံဖိကျိယဲၢ်ဝဲဒိၣ်ဟီၣ်န့ၣ်ဒံး, ကဲဒီပုၢ်ဝဲၢ်, ညၣ်လံၣ်ဘိနီၤ, ညၣ်လံၣ်အိၣ် ညၣ်လံၣ်အိၣ် ယကဖီဒံးနီၤ, ထံဖျဲးတဂ့ၤဧါ, ချၢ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 , ဝဲ, ဘၣ်ခါဟီၣ်ဝဲဖျဲး, ဖးဒိၣ်, ညၣ်လံၣ်ဘိနီၤ, ပာ်လီၤဆၢဖဲနီၤ, ညၣ်လံၣ်ဘိ, ဘၣ်ခါဟီၣ်, တံၤဟီၣ်, ဟိဖဲလီၤဖးဒိၣ်န့ၣ်, ဘၣ်ခါမ့ၢ်ဘၣ်ဒဲးလီၤ, ညၣ်လံၣ်ဟီၣ်, ဝဲန့ၣ်, ယထံၣ်လီၤသ့း အကဲဘၣ်ခါ ဘၣ်ခါဖးဒိၣ်, လၢပကမၤဟူဒီးကျဲဒံး, ဒ့ၣ်သ့ၣ်အိၣ်နီၤ တဘိန့ၣ်လီၤ, ဒ့ၣ်အိၣ် ဝဲန့ၣ်ဒ့ၣ်တဘ့ၣ်ဒံးဧါ, ဒ့ၣ်ဘ့ၣ်ဒ့ၣ်ဘ့ၣ်ဖးဒိၣ်ညါ, ဝဲညိ, အိၣ်လီၤ, ဖီတၢ်ဘၣ်ဝဲလၢသွဲပူၤလံဖး, ဝဲ, ဘၣ်ကဝီလီ ၤ, တဝါဒီးလီၤ, ယထံၣ်တၢ်ဟူးအီၤလၢနခါကဲ, ဝါလီၤ ဝါလီၤထံန့ၣ်ဒီး, ဝဲ, နညၣ်လံၣ်ဘိ ဖးဒိၣ်, ဖးဒိၣ် ဖးဒိၣ်, ဘၣ်ခါဝါလီၤလံ, ဝါ, လဲၤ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 , ထံဧါ, အနဲသိးညၣ်လံၣ်ယါ, အနဲသိးညၣ်လံၣ်က့ၤ ဒီပုၢ်ဝဲၢ် ဘၣ်ခါကျးတပြံဘၣ်အံၤ, နကွၢ်ဝဲထံထံဒီး, ဘၣ်ကဲဟီဒ့ၣ်အီၤနီၤ, ဘၣ်ကဲဟီဒ့ၣ်အီၤ, ပကမၤဃုလီၤနီၤ ဒီပုၢ်ဝဲၢ်နီၤ, ဒီပုၢ်ဝဲၢ်နီၤ က့ၤထီၣ်မုၢ်ကီၢ်လၢဘျုးတိၢ်ညါနီၤ, ယဲဒီးဖီဒ့ၣ်ယဲ ထံဖိကျိဘိကဲးဒၣ်ဟီ, ထီၣ်ထံနီၤဒိၣ်ဘိဒ်န့ၣ်ယဲ ညၣ်လံၣ်ဒီပုၢ်ဝဲၢ်, ညၣ်လံၣ်ဘၣ်ခါန့ၣ် ဘၣ်ခါ, တၢ်မ့ၢ်တၢ်ဖိဆံးဘိဒုးကဲးညါ, ကွၢ်ဖဲန့ၣ်နီၤ ယဝးလီၤ, ဘၣ်မ့ၢ်, ဘၣ်ဘၣ်ခါ, ဘၣ်ဘၣ်ခါ ဘၣ်ဘၣ်ခါ, ဘၣ်ခါတကွၢ်ဘၣ်ဒီပုၢ်ဝဲၢ်ဝါလီၤ, ဘၣ်ခါနီၤဒီပုၢ်ဝဲၢ်နီၤ, ဘၣ်ခါဖိနီၤ ဘၣ်ဖိနီၤ လဲၤလဲၤလဲၤ ထံမုၢ်ကီၢ်တၢ်က့ၤထီၣ်ဖဲလီၤ, လီၤလီၤဟူးဒီး, ညၣ်လံၣ်အီၣ်ဘိ ညၣ်လံၣ်အီၣ်ဘိ, ဒိၣ်ဧါ, ဒိၣ်ဘၣ်, ညၣ်လံၣ်မ့ၢ်ဘၣ်ခွါ ဘၣ်ခါဧါ, ဖးဒိၣ်ညါယဲ, မ့ၢ်အီၤ, ဘၣ်ခါနီၤ, ဘၣ်ခါ ဘၣ်ခါ, ဒ့ၣ်ဖိပြံအိၣ်န့ၣ် ဘၣ်ခါအိၣ်, ဒ့ၣ်ဖိပြံအိၣ်န့ၣ် ဘၣ်ခါအိၣ်, အကဲဘၣ်ခါန့ၣ် ကဲအီၤဒ့ၣ်န့ၣ်, ယကဝါလီၤကျဲလီၤနီၤ, ဘၣ်ဒီးသ့ၣ်ဂံၢ်ဖီလာ်လၢညၣ်ကအိၣ်, ညၣ်ကအိၣ်ဘိ ဘၣ်ခါလဲၣ်လဲၣ်, ဘၣ်ခါဒီး, ဝဲတဝၢ်သ့ပူၤဘၣ်နၤ. ဝၢ်လီၤက့ၤဒီး. ကဝၢ်လီၤအိၣ်နီၤ. ဘၣ်ဘၢခါ, ဘၢခါတဘျုးသၢမနီၤ, ဘၢခါဖးဒိၣ်နီၤ ဒီပုၢ်ဝဲၢ်နီၤ, ဘၢခါလၢဖးဒိၣ်လဲၤလဲၤလီၤနီၤ. ပူၤဒံးဖျၢၣ်ဒံး, ဒုးဝံၤလံနီၤ, ဝံၤလံ တနံၤညါ, ဝံၤလံ, ဘၢခါလီၤ, လီၤဘဲလံဒီးယဲ, ဒ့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 , ဒ့, ကမၤအီၤဒီးကဖံသၣ်နီၤ ဒီပုၢ်ဝဲၢ်နီၤ, ကကျဲအီၤဒီးကဖံသၣ်ခံ, ကထၢအီၤဒီးကဖံသၣ်, လၢပဟဲဒီးကျဲမုၢ်ကီၢ်န့ၣ် အီၤဒီးကဖံသၣ်, ပထၢဘၣ်ဒံးဘၣ်, ပကက့ၤလီၤထၢက့ၤသုနီၤ ဒီပုၢ်ဝဲၢ်, အသၣ်အိၣ်ဒံး, ကဖံဒံးဘၣ်ခိၣ်ခိၣ်ဒီးသၣ်ကဝဲၤဒံး ကကဒံး, တၢ်တခိၣ်နမၤဒီးဝဲသၣ်တဆိဘၣ်, ဒီးဖီထီၣ်ဒုးဖီလီၤ နသၣ်ကသးလီၤ ဒီပုၢ်ဝဲၢ်, ဒ့ညိလီၤမုၢ်ကီၢ်ဘျုးဘ့ၣ်ညါဒီးတလီၤ. ဝဲ ညိလံဝဲ, ဝဲ, ဝဲ, တဝၢ်လီၤသွံပူၤ, တဝၢ်လီၤသွံပူၤ, ဝၢ်လီၤတဘ့ၣ်ဘၣ်ဒီး, တၢ်တဝၢ်လီၤဘၣ်အါ, ဒီးလီၤသးန့ၣ်လီၤ, ဆူကီး, ဟဲက့ၤဆူကီး ဟဲတဘၣ်စးကီးန့ၣ်ဒီး ဘ့ၣ်ညါန့ၣ်, ဝဲ, ညါလံ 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 ညါလံ, ညါလံနီၤ ယကဒိးခါသု, ညါလံ ညါလံ, က့ၤတကလၢာ်လံဟါ, က့ၤတကလၢာ်လံမး, ဝါ, ဖီမ့ၢ်ချုးနီၤ, တဝၢ်လီၤသွံပူၤဒီး, ဝၢ်လီၤဝၢ်ဘၣ်, ဒီးသွံခါဝဲ, ခီၣ်ထံးဟိထီၣ် ယကဒိးလီၤခါ, အအိၣ်ဒီးဒ့ၣ်စးဒ့ၣ်ဘၣ်, ဝဲ, ဒ့ၣ်လဲၤလဲၤဒီပုၢ်ဒီဝဲၢ်, ဝဲဒ့ၣ်လဲၤလဲၤ ဒ့ၣ်လဲၤလဲၤ ဒ့ၣ်, ညါလံဒီး, တၢ်ဘိဒီးမ့ၢ်လံ ဒီပုၢ်ဒီဝဲၢ်, တဲန့ၣ်, အိၣ်လီၤဘၣ် အစဲလီၤ ဆိကမိၣ်ခဲကိးန့ၣ်လီၤ, ထံမုၢ်ကီးတၢ်ဟူးအလၢခါ, ဒ့ၣ်ဘၣ်ဒီး, ဒ့ၣ်မးညါနီၤ, ဝဲဒ့ၣ်ဒ့ၣ်, ညိဒီး, ဝဲ, ဒ့ၣ်ဖီပရံလဲၤလဲၤ, ပျဲက့ၢ်အီၤအါမးနီၤ. ယပျဲက့ၢ်ဝဲဒၣ်ဃီ, ပျၢ်လီၤခိၣ်လံဟီ, ပျၢ်လီၤလၢသုးပူၤလီၤကၠီလီၤဒီပုၢ်ဒီဝဲၢ်နီၤ, ဟူထီၣ်ဒီးလၢန့ၣ်ခါလီၤလံ, ယကထၢန့ၢ်တၢ်တီၤခဲလၢာ်ဆိန့ၣ်, ဝါလီၤဒ်ယသုးပူၤအသ့ၣ်ညါဘၣ် ယတဲကြီညါလီၤ, ညါလံသၢဘိညါမုၢ်ကီးက့လီၤ, ယကဝါန့ၢ်ယသုးပူၤအသ့ၣ်ညါဘၣ်လီၤ. ဝါလီၤဒီး, ဝါလီၤထံန့ၣ်, ဝါယၤ, ဘၣ်ဝါလီၤန့ၣ်, ဝါလီၤယၤန့ၣ်, နသုသ့ၣ်ဘၢခါန့ၣ် အိၣ်ဘၢခါဝါလီၤလီၤ, လီၤထုးထီၣ်ဒီး ဘၣ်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 , ဘၣ်လံထံဧါ က့ၤဝါလီၤလံထံဧါတဘိ, ဘၢခါဖျၢၣ်, ဒ့တဘ့ၣ် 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 ဒ့တဘ့ၣ်, ဒ့ဒီးအဘ့ၣ်အါအါဒၣ်, တန့ၢ်နီၤဘ့ၣ်အီၤန့ၣ်, ဒိတၢ်တၢ်လီၤဆံး, မ့ၢ်ဖီန့ၢ်ဝဲဘ့ၣ်ဝံၤလီၤမုၢ်ကီး, မၤတၢ်န့ၣ် ယယီၢ်လၢလံ, အိၣ်လီၤဘ့ၣ်လီၤ, မုၢ်ကီးန့ၣ် မ့ၢ်ဖီတဘ့ၣ်န့ၣ်န့ၣ်လံ, က့ၤလၢလူၤပြၢလီၤလၢဝဲဘ့ၣ်, ဒိလၢမုၢ်နီၤ, ပြၢဝဲဘ့ၣ်လီၤဝဲဘ့ၣ်ညိ, စံၣ်ဝဲလီၤ, စံၣ်ဝဲလၢလံ. ပှၤဒီပုၢ်ဒီဝဲၢ်, ထံကျိဖိဘိဝဲမုာ်ဂ့ၤတဲာ်, ဝဲမုာ်တၢ်ဒုး, ဒ့ဖိပြံလဲၤလဲၤနီၤ, ပဟဲထီၣ်ဝဲစီၤမးဒီပုၢ်ဒီဝဲၢ်, ပဝါသ့ၣ်လၣ်နီတဂၤဒံးဘၣ်, အံၤတၢ်တဲဝါသ့ၣ်လၣ်နီတဂၤဒံးဘၣ်နီၤဒီပုၢ်ဝဲၢ်နီၤ, ပဟဲထီၣ်ဝါသ့ၣ်လၣ်န့ၣ်ကုာ်ဖိလံ ပန့ၢ်တကုာ်ထီၣ်လံ, ညါလံဘျုးဘိဟီလံ, ဒ့ဖိပြံဒီးဘၢခါဒီးလိၣ်တဲာ်လၢၤဘၣ်, အိၣ်တဲာ်တဲာ် ဝံၤဝံၤလီၤနီၤ. ဝဲပှၤဟဲထီၣ်ဝဲဒၣ်ဘၣ်, အဆိကမိၣ်တအိၣ်ဘၣ်ဘၣ်ဒီပုၢ်ဒီဝဲၢ်, ယကးထံမုၢ်ကီးတဂၤ ထံတဂၤတဲဒၣ်တၢ်တဘိတဟဲထီၣ်ဝဲနီတဘျီ, ယနာ်က့ၤသ့ၣ်ဟဲထီၣ်ဝဲဘၣ်နီတဘျီ ယဘၣ်ထံဖိကျိဘိ. ဖးဒိၣ်ဘ့ၣ်ဒီး, မ့ၢ်ဧါ, ယကဘံးထံ, ဝဲဘ့ၣ်အိၣ်ထံန့ၣ်သးပူၤက့လီၤ, လူၤတၢ်အတၢ်လီၤဆံးဒီးလံ, ဝါလီၤလံတဘ့ၣ်, ဝါလီၤလံ ဝါလီၤလံ တံၢ်ထီၣ်ဒီးလံ, ဖီန့ၣ်ဆိလ့ဘ့ၣ်န့ၣ်လီၤ, အိၣ်ဖဲလီၤ အိၣ်ဖဲလီၤ မုၢ်ဃီ အိၣ်ဖဲဒံး, အညိထီၣ်ကဒါ, ကၢလီၤသွဲပူၤလၢတဂ့ၤ, ကၢလီၤသွဲပူၤနတၢ်စံၣ်ထီၣ်ဧါ. နတမၤသံအီၤဒီး, ဝဲဒ့လဲၤလဲၤ, အဲၣ်ဒိးဖီၣ်က့ၤဒီး, ဒီပုၢ်ဒီဝဲၢ်ဒ့လဲၤလဲၤဒီး, မၤမုၢ်ကီၢ်ဒီးဝါလီၤတဘ့ၣ်ခံဘ့ၣ်လံ သံအီၤလံအသ့ဝဲ, ပှၤဒီပုၢ်ဒီဝဲၢ် ဘၣ်ဆွဲဘၣ်ဆွဲ, ဘၣ်ညါလံ, ဒ့လဲၤလဲၤ, မ့ၢ်ဧါ, ဝါလီၤလၢယခီၣ်ဖံးဖီလာ်တဘ့ၣ်န့ၣ် ဖးဒိၣ်ညါ, ယထံၣ်လံ, ယပသးအီၣ်ဒ့ၣ် ယၤ, ဒ့ၣ်တံၤဧါ, တံၤဧါ, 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 ထံဆး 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 ထံဆး, ယန့ၣ်နညါလံဒီးနဆွဲန့ၣ်နီၤ, ယဖီၣ်ဒ့ၣ်ဘ့ၣ်နီၤ, ဘၣ်တဘၣ်ခါယဲ ဘၣ်ခါဖိ, ညါလံ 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 မ့ၢ်ဧါ, ဝံ ဝါသွဲပူၤဒီး တဝါသွဲပူၤလီၤ, ဝါလီၤလံ ဝါလီၤလံ, ဝါလီၤလံနီၤ ဒီပုၢ်ဒီဝဲၢ်နီၤ, လဲၤလဲၤလဲၤ ဘၣ်ခါဖးဒိၣ်ဒီး ဘၣ်ခါဖးဒိၣ်, ဘၣ်ခါဖးဒိၣ်နီၤ ဒီပုၢ်ဝဲၢ်နီၤ, က့ၤစံၣ်ထီၣ်ကဒါမး, စံၣ်ထီၣ်ဘၣ်, ဝါလီၤလံန့ၣ် အနၢ်လိၤလီၤညါလံ, ဒ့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 , အိၣ်ဒ့လဲၤလံနီၤ, ဒ့ဒီးဒူၣ်ဒီပုၢ်ဝဲၢ်, လံၢ်လီၤသးဘၣ်ဝဲ, ဒ့ဖိပလဲၤလဲၤ, ဒ့ဘီခီဒ့ထီၣ်ကလီၤ သ့ၣ်ညါလၢၤဘၣ်ဒီဒူၣ်, ညါလံဘၣ်ဒံးဝါလီၤန့ၣ်လီၤ, ဝါလၢခါဃၢၤဘီသ့ၣ်ညါတၢ်ဘၣ်, ယိၤခိၣ်တၢ်လၢ, ဒ့အိၣ်, ဘၣ်ခါဖးဒိၣ်ဒံး, ဘၣ်ခါဖးဒိၣ် ဘၣ်ခါဖးဒိၣ် စံၣ်လီၤသွဲပူၤလီၤနီၤ, ဟဲက့ၤထီၣ်ဟဲဘၣ်ခါဒီး, ဆွံလီၤဆိလၢကုၢ်ပူၤသၣ်, ပှၤနီၤ ဒ့ကဘၣ်ညိထီၣ်, ဒ့လဲၤလဲၤ, န့ၣ်ဘၣ်ခါဖးဒိၣ်, ထံၣ်ဧါဒီပုၢ်ဒီဝဲၢ် ဘၣ်ခါဖးဒိၣ်နီၤ ဘၣ်အိၣ်အါဘၣ်လီၤ, ဘၣ်အိၣ်အါဘၣ်ဒ့ဖိပျံၤအါ, တၢ်ဘိဒိၣ်နၤ, တၢ်ဘိဒိၣ်, ခီရီန့ၢ်နၤဖဲန့ၣ်, ထံၣ်ဒံးဧါ, က့ၤထီၣ်တၢ်ဖီခိၣ်ဧါ, အမ့ၢ်လီၤတၢ်ဖီလာ်ဒီးဘၣ်ဝါသွဲဘိ, သူအသွဲဒံးတဂ့ၤ, လီၤဒိၣ်စဲး, ဒ့ဘိမးပျံၤဘၣ်, မ့မ့ၢ်ဘၣ်ဟီ, လၢနီၤ, အဝဲသးညါဒီးပျိဖျါထီၣ်, ညါလံဘိနီၢ်ဒိၣ်စဲး က့ၤထီၣ်တၢ်ဖီခိၣ်လံဘၣ်ဒီး, ယဆိကမိၣ်မုၢ်ကီးလၢ ဝါဖဲနသွဲဂီၤထံးကျါန့ၣ်, ဒ်, စံၣ်ဖျဲးလီၤ, စံၣ်ဖျဲးဒုးအီၣ်ဘၣ်လၢၤဘၣ်, ဖဲဒ်န့ၣ်ပူၤလီၤ, တၢ်နံၣ်ညါလံ, သုအီၣ်စပံးအသွဲဒ်မ့ၢ်န့ၣ်, အိၣ်သွဲဖီလာ်ဟီ အဘၣ်ဘိ, ဘၣ်န့ၣ်ဘၣ်ဘိ, တၢ်နီၢ်ဒိၣ်ဘိဝါဝါလီၤဘၣ်ဒီပုၢ်ဒီဝဲၢ်, ဘၣ်ခါအိၣ်က့ၤ, ညါလံခံဘိဒီပုၢ်ဒီဝဲၢ်, ညါလံခံဘိ, တၢ်ဘိဟီၣ်မူကိး, မ့ၢ်ဘၣ်တၢ်ဘိန့ၣ်အနီၢ်ဒိၣ်, တၢ်ဘိန့ၣ်အဒိၣ်နမ့ၢ်တၢ်ကျးကဲး, ညါလံဖျိအါမးနီၤ, ညါလံဖျိဘၣ်ခါလဲၤလဲၤဒီပုၢ်ဒီဝဲၢ်ကွၢ်, ထံဆးလီၤ, ထံဖိကျိဘိနီၤ, ပှၤပှၤပတၢ်, ဘၣ်ဒီးလီၤဘၣ်လီၤဒိးယဲလီၤဒီပုၢ်ဒီဝဲၢ်, ဒ့တဘၣ်တဘ့ၣ်ဒီး, ဒ့ဘီခီနီၤ, ဝံၤအီၣ်ဝံၤမး, အီၣ်ဘၣ်ဒ့ဝံၤလံ တၢ်တနံၤညါဒ ဘၣ်ဖးအါညါနီၤ, ဒီးတၢ်ဒိးတၢ်လၢ်ဒံးဝံၤလံ, ညါလံဟဲက့ၤထီၣ်, ညါလံဘိန့ၣ် ကဘၣ်ဟဲက့ၤထီၣ်တၢ်ကျါအံၤ, ယဃုဝဲ, လဲၤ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 , လီၤ, ဒိးစဲးတၢ်ဘိ, ဒိးလီၤသွဲဒီး, ဒိးလီၤသွဲဒီး, ဒိးဘၣ်ပျၢ်လီၤ, စုဘုးတၢ်, ပစုကဲတၢ်ဘုးတၢ်ဒီပုၢ်ဒီဝဲၢ်နီၤ, စုကဲတၢ်ဘုးတၢ်ဒိၣ်မးမုၢ်ကီးကျါကဲး, ဝါ, ကနၣ်ကနၣ်ကနၣ်, စုကဲတၢ်ဘုးတၢ်နီၤဒီပုၢ်ဝဲၢ်နီၤ, ဖီလီၤညါလံယီၤန့ၣ် ဘုးကီး, အဖးဒိၣ်, ပြံဘၣ်နီၤ, ဘၣ်ဖးဒိၣ်ကံဖျၢၣ်နီၤ, ဒိၣ်မးညါလံမုၢ်ကီးဘိဒံး, ဖီန့ၣ်ဒီး အဒိၣ်မးန့ၣ်ညါလံဒီးအခိၣ်သၣ် ဒီပုၢ်ဝဲၢ်နီၤ ဘၣ်ခါဖးဒိၣ် လိၣ်လၢဟုဖးဒိၣ်ဟီနီၤ, အဝံၣ်မးဘၣ်ခါ, ညါလံဘိန့ၣ် လဲၤက့ၤဖဲလီၤန့ၣ်, လဲၤကွၢ်လၢဘၣ်ခါ, ကဘၣ်အိၣ်ဖဲလဲၣ်, ဝါလီၤသွဲပူၤလံ, ဝါလီၤသွဲပူၤလံပၢ်ဒီး, မ့ၢ်, သွဲခံဟိးလီၤကီးဒဲးကီးဒဲးကီးဒဲး, ထုးထီၣ်ဒီး, ထုးထီၣ်ဒီးကွၢ်ဒံး, ဘၣ်ဘၣ်, လါထးဒ့ဒ့တဘ့ၣ်, ဝါ, လဲၤကွၢ်ဒံးကွၢ်ဒံးကွၢ်ဒံး, ဒ့နီၤ, ဒ့တဘ့ၣ်နီၤ ဒ့တဘ့ၣ်ဒီးညါတဘိနီၤ ဒီပုၢ်ဝဲၢ်နီၤ, တၢ်နံၤညါပဘၣ်န့ၢ် ပန့ၢ်ညါလံဖျိနီၤ, တၢ်နံၤညါပန့ၢ်ညါလံဖျိ, ညါလံဖျိ, ဒ့, ကနၣ်ကနၣ် ပန့ၢ်လၢထံကျိကွဲးဘၣ်တဘိမး ဒီပုၢ်ဝဲၢ်, ထံကျိဘိနကွၢ်ဝဲမး ဒီပုၢ်ဝဲၢ် နဝဲန့ၢ်ဘၣ်သ့ဧါ နကွၢ်ဝဲလၢထံ, အစံၣ်ကီတစဲးနီၤ, အစံၣ်ကီဝဲ, စံၣ်ကီဝဲတတဲ, ဒ့အိၣ်ဒ့အိၣ် ညါ, ညါ, နတဘှီ ယမိၢ်နံၤဘၣ်နၤ, လၢလီၤတဲဖျၢၣ်ဖုးဆွဲ ပဆိကမိၣ်သးလၢမတၤဒ်လဲၣ်, နဆိကမိၣ်ဒီးလၢဂုၢ်ဒီးလံ, ယဖျီ, ယဖျီလၢလံဒ်န့ၣ်ညါ, ယဝဲဘၣ်ဂုၢ်ထံဘိဒီပုၢ်ဒီဝဲၢ် အိၣ်ပျၢ်ဒီး ဆိကမိၣ်ဒီးဒီပုၢ်ဒီဝဲၢ်တီၢ်န့ၣ်, တၢ်ပဝဲဘၣ်ဒီး ဆိကမိၣ်လၢညါလံဒီး လူၤဝဲလီၤလၢသွဲပူၤဖးညါ, လူၤဝဲလူၤဝဲဘၣ်လၢဂုၢ်ထံတဘိဒ်ဒိၣ်ပျ့ၤဒိၣ်ဂီၤတကဲ, ဆီလိာ်ညီဒီးဒီပုၢ်ဒီဝဲၢ် တၢ်ခါညါလံအိၣ်ကြီဘိနီၤ, ဝဲလီၤ, မ့မ့ၢ်ဒ့န့ၣ် ဒ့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 , န့ၣ် တန့ၢ် လ့ န့ၣ် ထံဆး ထံဆး ဝ့ ထံဆးလီၤနီၤ. က့ၤဝဲဘၣ်ခး ဒီးကဒီး ဘၣ်ဒီးဒ့ဘီခီၣ်နီၤ ဒီပုၢ်ဝဲၢ်နီၤ. ဝံၤဝံၤ. ပူၤလီၤဒီးခါလီၤလံ ဒ့က့လီၤ ကဘၣ်ဝံၤ ကဘၣ်ဝံၤ. ထံလီၤ နဒိးလီၤသုတသံဘၣ်. ညါလံဖိလဲၣ် ဒီပုၢ်ဝဲၢ်, ညါလံဖိပြံနီၤ. ကနကန တ့လီၤ တ့လီၤလၢ မၤလီၤညါ အဘၢၣ် လီၤလၢ ဘၣ်ဘၢခးလီၤ ဘၢခးဘၣ်ဒီး ဒ့ဖိပြံ ဒ့ဖိပြီ အိၣ်နၤဒီပုၢ်ဝဲၢ် ဘၣ်ဘၢဘိလဲၣ် ဒ့ဝါလီၤလီၤ ဘၣ်ဘၢခးလီၤ ဝဲဒ့ဝါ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  ဝါ ထံဖျဲးနီၤ ထံဖျဲးဘၣ် ဝဲခံဘ့ၣ်မး ခံဘ့ၣ်ညါ ခံဘ့ၣ်ညါ ဘံၣ်ဆိခိၣ်ဘ့ၣ်နီၤ ဒ့ဘီခီၣ်ဖိနီၤ ဒီပုၢ်ဝဲၢ် အိၣ်ဒံးဘ့ၣ်ဒံး ဝဲခံဘ့ၣ်ဒံး ခံဘ့ၣ် ခံဘ့ၣ် အိၣ်ဒံးဘ့ၣ်ဒံး ဒီးဘၢခး အိၣ်ဒံးဘ့ၣ်ဒံး အိၣ်ဒံးဘ့ၣ်ဒံး မူကီး တွံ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  ဖဲလီၤ လၢသုးကလံၤဖီတန့ၢ်ဘၣ် ဒီးဘၢခးတဖျၢၣ်နီၤ ဒ့ဘီခီၣ်ဖိနီၤ ဒီပုၢ်ဝဲၢ် ဒီးဘၢခးတဖျၢၣ် ဒ့ဘီခီၣ်ဖိဒီး ပက့ၤတဲအီၤတၢ်လီၤယၤ ပကက့ၤတဲအီၤလီၤ ဟဲကွၢ်လၢပကန့ၢ်အီၤတၢ်ဖးလံ ဘျီပကက့ၤတဲအီၤဘၣ်တကိး လဲၤလဲၤလဲၤ ဒီပုၢ်ဝဲၢ် မ့ၢ်စဲးဖိလံကဲ ဒီးဆွဲ ကနကနကန ဒီပုၢ်ဝဲၢ်နီၤ နီၢ်တူၢ်ပျိဒီးကါလံ ဒီပုၢ်ဝဲၢ် နီၢ်တူၢ်ပျိဒီးကါလံ ကလဲၤလၢမ့ၢ်ပဘၣ်က့ၤမၤလီၤဘျဲးလီၤနီၤ နီၢ်တူၢ်ပျိဒီးထီၣ်သွဲးဒီးနီၤ ဒီပုၢ်ဝဲၢ်နီၤ ဒီးဆွဲဖိတကံၤဖိနီၤ တကံၤပၢ်ဘၣ် တဲကမၣ် ညါလံဒီး ပူဘိယဲ ဒီပုၢ်ဝဲၢ် ညါလံဒိၣ်ကျါဟဲဝဲန့ၣ်လၢထံကျိဒိၣ်လီၤ ညါလံဆံးကျါဟဲဝဲန့ၣ်လၢထံကျိဆံးနီၤ ကဲ ပန့ၢ်ညါတပူၤညါယဲနီၤ ဒီပုၢ်ဝဲၢ်နီၤ တဲ ဖးဒိၣ်ကံဘ့ၣ် ဖးဒိၣ်ကံဘ့ၣ် ဘၢခးကျါယဲ ဒီပုၢ်ဝဲၢ် ဖျၢၣ်ဖျၢၣ်န့ၣ် ကွၢ်န့ၣ် ယဂ့ၤ ဘၢခးကျါ ယပြံဘၣ်န့ၣ် ကမုာ် ကဲပက့ၤတဲအီၤ ပတဲအလၢဘၣ် ဆွဲတ့ပှၤ ဆွဲတ့ပှၤ ကဲ ဒီပုၢ်ဝဲၢ် ပကတဲအီၤတၢ်လီၤနီၤ ဘျီပကဒဲးအီၤဒီးခံခူထံၣ်ဒီးဒ့ခံဒ့နီၤ ဒီပုၢ်ဝဲၢ်နီၤ ဘီပဲာ်လဲၣ်လီၤ ဒီပုၢ်ဝဲၢ် ကအီၣ်ခံသိမး ပမ့ၢ်လၢနီၢ်တူၢ်ပျိဒီးတဟါလၢပက ဖိအီၣ်ဃုာ်ယၤနီၤ ဖိအီၣ်ဃုာ်နီၤ အီၣ်ဝံၤ အီၣ်ဝံၤ ခံခူထံၣ်နီၤ ဒီပုၢ်ဝဲၢ် ခံခူထံၣ်ဒီး ကဒဲးအီၣ်ဃုာ်တဒ့ခံဒ့ ပကအီၣ်ဒွံးအီၣ်မး အီၣ်ဒွံးအီၣ်ဒွး ဘျီဒီးပက တဲအီၤ ဒ့ဖိညါဖိ ကဲပက့ၤတဲအီၤ ဒီပုၢ်ဝဲၢ် ပကတဲအီၤ ဒီပုၢ်ဝဲၢ် န့ၣ်ဒီးဒိၣ်ညါ ဒီပုၢ်ဝဲၢ် တနံၤညါ ညါလံဖျိဘၢခးကဒီးနီၤ ဒီပုၢ်ဝဲၢ် ဒီးဆွဲနီၤ ဖးအါညါက့နီၤ တနံၤညါ ပှၤညါလံကျါဒိဘိခံဘိနီၤ ဒီပုၢ်ဝဲၢ် ဒီးဘၢခးနီၤ ဘၢခးဖးဒိၣ်နီၤ ဒီပုၢ်ဝဲၢ်နီၤ ဘျီဒုဒီးတၢ်ဒိးတၢ်လၣ်နီၤ ဒီပုၢ်ဝဲၢ် နီၢ်တူၢ်ပျိ နီၢ်တူၢ်ပျိနီၤ ဒီပုၢ်ဝဲၢ်နီၤ နီၢ်တူၢ်ပျိဒီး ပန့ၣ်ဒီးနီၢ်တူၢ်ပျိဒီး ဘျီဒုဒီး ထီၣ်သွဲးဒီး ထီၣ်သွဲးဒီး ဘျီဒုဒီး ခံခူထံၣ်ဒီးနီၤ ကဲ ဒီပုၢ်ဝဲၢ်နီၤ ပသ့ၣ်ညါဝံၤလံ ဒ့ဖိညါဖိ ဆွဲဖိ ကဒီဖိ ဘၢဖိနီၤ ဒီပုၢ်ဝဲၢ်နီၤ ဘၢကျါပပဲအံၤကနၤနီၤ ဒီပုၢ်ဝဲၢ်နီၤ ဘၢဖးဒိၣ်နီၤ ဘၢဖျၢၣ်ဖျၢၣ် ကဲ ပကမၤလီၤတၢ်န့ၣ်မူနီၤသးလီၤ ဒီပုၢ်ဝဲၢ်နီၤ ကမၤလီၤဆိမိၣ်ဂံၢ်သၣ်နီၤ ဒီပုၢ်ဝဲၢ် မိၢ်ဂံၢ်သၣ်န့ၣ် ပကမၤလီၤခံကုာ်ခံကုာ်လီၤတဖျၢၣ်န့ၣ် ဝဲဒၣ်ပအီၣ်မိၢ်ဂံၢ်သၣ်ဝံၤမး မိၢ်ဂံၢ်သၣ်အါလံ ဒီပုၢ်ဝဲၢ် မိၢ်ဂံၢ်သၣ်ဘျီ ပကမၤလီၤပသၢဝါ ကမၤလၢဝံၤဝံၤလီၤ ဒီပုၢ်ဝဲၢ် ဒ့ဖိညါဖိ ဆွဲဖိကဒီဖိ ပၢ်မျိုးစုံလီၤ ယတပသၢဂီၢ်နီၤ ဒီပုၢ်ဝဲၢ်နီၤ ဒီးကလံၤဖိဟဲဒၣ်ပျၢ်မုာ်မး ဒီပုၢ်ဝဲၢ် လၢထံကျိပူၤ ဃုအီၤန့ၢ်အီၤဒီးတ့အီၤ, ပဃုဝံၤဒီးဝဲန့ၣ် ပကဖၢလီၤ အံသၣ်နီၤ ဒီပုၢ်ဝဲၢ်နီၤ, အံသၣ်, မ့ၢ်န့ၣ်လီၤ တၢ်ဖီၣ်ဆၢ သိးတစဲးဖိ, ကဲ, ဒီပုၢ်ဝဲၢ် ပကမၤလီၤယၤဒုၣ်လီၤ, အဲၣ်အီၤယၤဒုၣ်ဝံၤလံနီၤ, အီၤလၢဘီဘီလီၤ ဒီပုၢ်ဝဲၢ်နီၤ, မၤလီၤကုာ်ကုာ်ကုာ်, နသၢကုာ်, ပကမၤလီၤ ဝါ ကၠီမဲာ်ခွဲးဒီပုၢ်ဝဲၢ်, ကြီကြးကြီကြး ဝံတ့ၢ်ဝဲ, ခိၣ်လၢာ်ဒံးတခါ, ခိၣ်လၢာ်ခါအံၤန့ၣ် နကွၢ်ဝဲပှၤလီၤအီၣ်ပှၤလီၤအီၣ်ဆိမး, ဟဲကွဲ ပကမၤကုဒီး နီၣ်တူၢ်ဖျိဒီးနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိး, နီၣ်တူၢ်ဖျိဒီး, နီၣ်တူၢ်ဖျိဒီးန့ၣ် ပကဒဲးလီၤနီၤ, ကဒဲးလီၤကါအံၤလီၤ, နီၣ်တူၢ်ဖျိဒီးနီၤ ဒီပုၢ်ဝဲၢ်ဧၢ မ့ၢ်လီၤဘဲဘျီန့ၣ် ကြီလီၤ, တလီၤဘဲဒံးဘၣ်န့ၣ်ကါလီၤ, ကဆီထီၣ်လီၤ ဒီပုၢ်ဝဲၢ်, ဖီလာ်ဒီး တၢ်နမုာ်နီၤသးတၢ်အီၣ်တၢ်အီလၢပှဲၤလံနီၤ, ဒ့ဖိညၣ်ဖိလီၤ လၢမ့ၢ်ဘၣ်ဂီၢ်လီၤဒီး ပခွံခွါကျဲကျီစဲး, ခါဒီးခွံခွါတ့လီၤ ဘၣ်ဂီၢ်လံ ခိးကွၢ်နီၣ်တပျၢ်ဖိနီၤ ဒီပုၢ်ဝဲၢ်, အဝဲလီၤဘဲလီၤ မ့ၢ်လီၤဘဲဘျီန့ၣ် ပက, အဝဲဒၣ်ပကခွံခွါကျဲကျီကဒါ, ခိးနီၣ်တကၠိ, ကဲ ဒီပုၢ်ဝဲၢ် ခဲအံၤဒီး ယဖီထီၣ်တၢ်သူကလါထီၣ်ကယီကယီလံနီၤ, အဝဲဒၣ်တၢ်သူတမံၤဒံးဘၣ်နီၤ, ပှၤလဲၤလဲၤလဲၤ ဒီပုၢ်ဝဲၢ်, အဝဲတလီၤဘဲဝဲဒံးဘၣ်နီၤ, ပျၢ်ဖိဒီးလီၤဘဲလီၤ, လဲၤလဲၤလဲၤ, ယလူၤဖံမုၢ်သးအီၣ်ဝဲလံဒၣ်လၢ လီၤဘဲလံတဲဒၣ်, လီၤဒီးဆၢကတီၢ်ခါခါန့ၣ်, ဘျီလၢကမၢ ယလူၤဖံခိးကွၢ်န့ၣ်မ့ၣ်အူလါနီၤ ဒီပုၢ်ဝဲၢ်, ယကလဲၤထၢအီၣ်က့ၤသုကဖံသၣ်နီၤ ဒီပုၢ်ဝဲၢ်, ပကလဲၤထၢအီၣ်ကဖံသၣ် လဲၤပလဲၤဟီ, လဲၤလဲၤ ဒီပုၢ်ဝဲၢ် ကဖံသၣ်လဲၤလဲၤ, လဲၤလဲၤလဲၤထံၣ်ဧါ ဒီပုၢ်ဝဲၢ်နီၤ, သၣ်လဲၤလဲၤနီၤ ကွၢ်ဖျါသ့ၣ်ညါဘၣ်နီၤ, ဝဲဘၣ်ဟဲခိးဒီးထံတစဲးနီၤ, လဲၤလဲၤ ဒီပုၢ်ဝဲၢ် ကဖံသၣ်လဲၤလဲၤထံၣ်ဧါ, ထံၣ်ဧါ ဒီပုၢ်ဝဲၢ်နီၤ, ကဖံသၣ်ဝဲဖီထီၣ်ဒီဒူၣ်နီၤ သၣ်အိၣ်ဒံးဒီဒူၣ်နီၤအံၤ, ကသ့ဘူးဝဲစဲးနီၤ, လဲၤထံၣ်ဧါ ဒီပုၢ်ဝဲၢ် ကဖံသၣ်လဲၤလဲၤနီၤ, ကဲ ပကမၤအီၣ်ကဖံသၣ် ပကထၢကဖံသၣ်ဘျီဒီး ပကက့ၤစုထံအီၣ်ဘျီ ပကအီၣ်ဒီး အဝဲဒၣ်ယၤပျိဒီး ဆွဲဃံကဒီးနီၤ ဒီပုၢ်ဝဲၢ်နီၤ, ကဲ ပကထၢအီၣ်လီၤ, ဖျဲၣ်ဖျဲၣ်န့ၣ် မုၢ်နီၢ်လီၤနီၤ, တၢ်ဖျဲၣ်ဒီးမုၢ်နီၢ်လီၤ ဒီပုၢ်ဝဲၢ်, လဲၤခံဖျၢၣ် အီၣ်သ့ဒံး အီၣ်သ့ဒံး, ဒီပုၢ်ဝဲၢ်နီၤ, န့ၣ်ကဖံသၣ်ဘျုးဖျၢၣ်လံ ပကက့ၤစုထံအီၣ်နီၤ, ကဲ ပကထၢအါထီၣ်ဒီးဖျၢၣ်ခံဖျၢၣ်, ပကထီၣ်ထၢလၢတၢ်ဖီခိၣ်ကျါန့ၣ် ဆိကမိၣ်န့ၣ်အိၣ်ယဲလီၤ, အသၣ်အိၣ်ဒီဒူၣ်ယဲ ဒီပုၢ်ဝဲၢ်နီၤ, သၣ်လဲၤလဲၤဒ့လိၤန့ၣ်, လဲၤလဲၤသၣ်လဲၤလဲၤ သၣ်ဒီဒူၣ်ဒံးခါခါန့ၣ်, ကဲ ပကထၢအါထီၣ်ဒီးဖျၢၣ်ခံဖျၢၣ်ဘျီ ပကစုထံအီၣ်, ဘျီဒီးပကကျဲၤအီၣ်ဒီးမုၢ်ဂ့ၢ်လဲၤအူ, ပကအီၣ်ဒီးတၢ်ဒိးတၢ်လၣ်ဒီး ထံကူထံဒိး ဒီပုၢ်ဝဲၢ်, လဲၤလီၤတဲာ်အိၣ်နီၤ ဒီပုၢ်ဝဲၢ်နီၤ, သၣ်လီၤတဲာ်ဒီဒူၣ်တဃာ်ကျါ, ပတထၢဝဲဒၣ်နီတဂၤဘၣ်, တၢ်ဒီဒူၣ်နီၤ ဒီပုၢ်ဝဲၢ်, ဒီဒူၣ်န့ၣ်, ကထၢဝဲဒၣ်, ကထၢကသ့ဒီပုၢ်ဝဲၢ် အီၣ်ဘၣ်တကိး ကဲ ပတိၢ်လိာ်သးလၢ ပမ့ၢ်မၤအီၣ်တၢ်မ့ၢ်ဝံၤနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ် ပျဲညါဒုးကလါထီၣ်လံ ပကကျၢၢ်တၢ်ဒိးတၢ်လၣ်လီၤနီၤ, ဝဲဒုးပျဲနဘၣ်ထံၣ်ဒံၣ်ဖိညၣ်ဖိဒၣ်ဟီ, ထၢကဖံသၣ်မုၢ်ကိးဝံၤလံ န့ၣ်ကဖံသၣ်ဒီဒူၣ်နီၤ ဒီပုၢ်ဝဲၢ်, မဲာ်သၣ်ဖျါကယီယီလံ ဒီပုၢ်ဝဲၢ်, ဝံၣ်မးဝဲဒုး တတဲလံလိာ်သးဘၣ်, ဝံၣ်တဲတဲလီၤ ကွၢ်လဲၣ်လဲၣ်လဲၣ် ဒီပုၢ်ဝဲၢ် ဖျါတက့ၢ်လီၤ, လီၤအီၣ်ထံအီၣ်ဃီလီၤဝဲ, ဝံၣ်မး, ပှၤလီၤဘဲထီၣ်လံ, ဒီးကျၢၢ်ဝံၤဘျီဒီး ပကလဲၤကျီန့ၣ်, ကျီလီၤ ပကဘ့ၣ်လီၤကဖံသၣ်လီၤ ဒီပုၢ်ဝဲၢ်, ပကျီန့ၣ်ကျီလီၤ ကဘ့ၣ်လီၤကဖံသၣ်ဘျီ ပအီၣ်ဘၣ်တကိးလီၤနီၤ, ဆိကမိၣ်န့ၣ် တၢ်လိၣ်ဒုးပျၢ်ဖိမံလီၤမး, ကျၢၢ်မ့ၢ်ဝံၤဘျီန့ၣ်မး ယၤဒုးန့ၣ်အမံၤချ့ ဒ့ဖိညၣ်ဖိအိၣ်တၢ်ဖီလာ် ဒီပုၢ်ဝဲၢ် ကွၢ်ဖျါလံ, ဒ့ဖိညၣ်ဖိဆွဲဖိနီၤ, ဖျါဒီးဒူၣ်နီၤ ဒီပုၢ်ဝဲၢ်နီၤ, ကဒီကဒါဘၢၣ်ခူဘၢၣ်ခါနီၤ, တၢ်ဒိးတၢ်လၣ်လိၣ်ဘၣ်ကျၢၢ်နီၤ, ကျၢၢ်ဘၣ်ဒီးအဝဲ မံတညီဘၣ်မး နမူဝဲလံနီၤ, ထံဆးလီၤယၤဝဲ, ဒိၣ်မ့ၢ်ဒ်နီၤ, အဝံၣ်ဝံၣ်လီၤဝဲနီၤ, အဝံၣ်ဝံၣ်, အဝံၣ်မး ဒီပုၢ်ဝဲၢ် အီၣ်ဘၣ်တကိး ယကလဲၤကျိးန့ၢ်ဆိ ကျိးနီတဘ့ၣ်, ဘျီဒုးပအီၣ်ဘၣ်တကိးမ့ၢ် ပကကျဲၤအီၣ်ကဖံသၣ်မး ပတဟဲကၠီးလီခီဘၣ် ဒီပုၢ်ဝဲၢ်, ပၢ်ကပၢၤဖျၢၣ်လီၤ, မ့ၢ်ဘၣ်တကျိးန့ၢ်ယၤလၢ်နီၤ, ထံဆး, ပၢ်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  ထံဆးလီၤဝဲ, ကဲ ဒီပုၢ်ဝဲၢ် တၢ်တိၢ်ထံမံၤလၢနီၤ ဖဲညါဒ်နကွၢ်လၢဒ့ၣ် ဒီပုၢ်ဝဲၢ်, ဒ့ၣ်ကွဲၢ် တၢ်ဒိးတၢ်လၢ်နီၤ ဒီပုၢ်ဝဲၢ်နီၤ, ကဒီဖီနီၤ, ကဒီဖီမ့ၢ်ဘၣ်ကဒီထံကျိၤလံ, ဒီပုၢ်ဝဲၢ်, လီၤအီၣ်မး, ညၣ်လံၣ်ကျးဘၣ်ဒီးလီၤဘျဲးဟီတနီၤနီၤ, ကၢ်နီၤ ဒီပုၢ်ဝဲၢ်, ဒီးဒိၣ်ညါနီၤ, ကကၠီလီၤလီၤနီၤ, ညၣ်လဲၤလဲၤ ဒီပုၢ်ဝဲၢ်ဧၢ, ညၣ်လဲၤလဲၤဝဲ, အီၣ်ဝံၣ်ဝံၣ်လီၤ ပကကၠီလီၤလီၤ. ပအီၣ်ဘၣ်တကိးနီၤ ဒီပုၢ်ဝဲၢ်, ပကျိးန့ၢ်ကျိးဝံၤလံ ဒီပုၢ်ဝဲၢ်ဧၢ, ပကျိးန့ၢ်ကျိးကနၣ်လီၤနီၤ, ဝါကျုၢ်နီၤ ဒီပုၢ်ဝဲၢ်နီၤ, ပကမၤန့ၢ်ကျိးလီၤနီၤ, ကဲတိၢ်လိာ်သးလၢအီၣ်ခဲကိး, ကဲ ဒီပုၢ်ဝဲၢ်ဧၢ, အီၣ်ဘၣ်တကိးမ့ၤဟီနီၤ ဝဲဝံၣ်ဝံၣ်လီၤနီၤ ဒီပုၢ်ဝဲၢ်နီၤ, ကဲ ညၣ်ဖိဒီးယါပျိဘျီဒီး ကဖံသၣ်အိၣ်ဃုာ်ထံဘျီဒီး မုၢ်ဂ့ၤတိၢ်ဒီးတၢ်ဒိးနီၤ, ကဲ ပတတဲအါဒၣ်ဘၣ် ဒီပုၢ်ဝဲၢ် ပကယါလီၤနီၤ, ပယါဆၢလၢဝံၣ်ဝံၣ်လီၤ. ပှၤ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  ဒီပုၢ်ဝဲၢ်အံၤ, အကဲ ညၣ်လံၣ်ဘျီဒီးကဒီးနီၤ, ယါလီၤနီၤ, ပှၤနၤနလီၤပှံာ်ဒိၣ်နီၤ ဘၣ်အဲၣ်နီၤ မ့ၢ်တိၢ်စဲးနီၤ, ကဲ ပတတဲအါဒၣ်ဘၣ် ပကမၤဒီးကဒီးဖးဒိၣ်ဘ့ၣ်နီၤ ဝဲဒၣ် ကဒီးဒီးပတၢၢ်ဝံၤတန့ၢ်ဘၣ်, ကဲ ပကယါလီၤ ဒီပုၢ်ဝဲၢ် ပတတဲအါလၢၤဘၣ်. ဝဲဒုးဝံၣ်ဝံၣ်လီၤနီၤ, ဝံၣ်မး, ဝံၣ်ကီးမး, ဝံၣ်တံၢ်နီၤ, အဝံၣ်တံၢ်, ဟဲအီၣ်ဘၣ်တကိးမံၤတပၤနီၤ, ဝဲမုၢ်ကီးအိၣ်ယံၤအိၣ်ဘိး, ဝံၣ်မး, ဝံၣ်ကီးမး, ဒီးကဖံသၣ်ထံဒီးနၤ ကဖံသၣ်ခိၣ်နီၣ်ဂံၢ်တၢလီၤနီၤ, ဝံၣ်မး. ကဖံသၣ်ခိၣ်မ့ၢ်တဲလဲၤတၢ်တဲန့ၣ် အဝဲကံးနီတစဲးဘၣ် ဒီပုၢ်ဝဲၢ်, ဟၢဒၣ်ထံၣ်, အီၣ်ဘၣ်မ့ၢ်လၢထံပကျိန့ၣ် မ့ၢ်ဖျုလီၤသံးကျိနီၤ ဒီပုၢ်ဝဲၢ်, ပဟဲဝဲတၢ်လၢမ့ၢ်ဖျုလီၤသံးကျိ, ညၣ်လံၣ်ဒီးကဒီးဒီးဆွဲဒီးတၢ်ဒုၣ်တၢ်ပျိ, ဝံၣ်မး, ဝံၣ်ဝဲ, ဝံၣ်ကီးမး အီၣ်ဘၣ်တကိးဒီပုၢ်ဝဲၢ်, ညၣ်လံၣ်တဘိဘိဒီး ဖးဒိၣ်, ညၣ်လံၣ်ဖးဒိၣ်, ကဖံခိၣ်ဝံၣ်မး, ဆွဲဖးဒိၣ်, အဝဲမံထံဒိၣ်ဟီဒၣ်, အီၣ်ဘၣ်တကိးမံၤနီၤ ဒီပုၢ်ဝဲၢ်နီၤ. အီၣ်မံၤလၢထံပူၤကျိ, နံၤဝံၣ်မး. ဝဲနီၣ်တၢတဘ့ၣ်လီၤနီၤ, ကဲလံနီၤ. လၢတၢ်ဒိးတၢ်လၢ်တဲလဲၣ်တဂ့ၤ, ဝံၣ်ကီးမီ. ဝံၣ်လၢပှၤ, ဒီပုၢ်ဝဲၢ်, မၤအီၣ်ပၠးကွၢ်နီၤ, ယါပျိန့ၣ်ဖီဝံၣ်မး ဒီပုၢ်ဝဲၢ်, ယါပျိန့ၣ်ဖီတဆၢက့ၤကဒီဝံၤဒီး ယုၢ်ဖိဃဲဖိဝံၤနီၤ ဒီပုၢ်ဝဲၢ်. ဖံသးထံန့ၣ်, ဝံၣ်မး, ယါပျိခိၣ်လၢာ်နီၤ ဒီပုၢ်ဝဲၢ်နီၤ. ယါခိၣ်လၢာ်န့ၣ် တဖီဘၣ်နီတဘျီဘၣ်နီၤ, ကဲပှၤညီ, တဲပျဲယၤမ့ၢ်ဝံၣ် ယစးပျဲဒ်အဝံၣ်တလိၣ်ကတိၤလီၤ. တမူတကိးလၢထံၣ်ဝဲဒၣ်လၢ ယဟးအီၣ်တၢ်လၢပှၢ်ပူၤလီၤ ယမၤအီၣ်ယၤဒုးမ့ၢ်အီၣ်ကွၢ်ဒၣ်, တၢ်တအါယၤဘၣ် တယၤလၢခိၣ်လၢာ်န့ၣ်ဝံၣ်ကတၢၢ်လီၤ. အတဲပျဲဝဲလီၤ ပမၤပျဲမး အဂ့ၤလီၤမး, ဒီပုၢ်ဝဲၢ်, ဝံၣ်မး. အီၣ်ဘၣ်တကိးမူကီး, ပုၢ်ဝဲၢ်မူကီးအိၣ်ယံၤဘိး, အီၣ်ဘၣ်တကိးမ့ၤဒီးပှၤဝံၣ်မး ဒီပုၢ်ဝဲၢ်, အိၣ်ကညီကီၢ် အိၣ်ကီၢ်ကၠီၣ်တဲၣ် အိၣ်ကီၢ်သဲးဘ့ၣ်နီၤ, အီၣ်ချၢဟဲအီၣ်မ့ၤဘၣ်တကိးဒီးပှၤလၢပှၢ်ပူၤဝံၣ်မး, ဃုအီၣ်ဘၣ်တကိး. တၢ်ကိၢ်ထီၣ်ကယီကယီယၤ ကဖံသၣ်ထံဒုးမိၢ်တဲလၢၤဘၣ်, ဝံၣ်ကိးမီၤ, ဃုဝံၣ်မး. ထွဲခံကဒီးနီၤ ဒီပုၢ်ဝဲၢ်, ထွဲကျးဝံၣ်မး. ဝံၣ်မုာ်နီၤ, ဝံၣ်ပျံၤ, ဒီးကလံၤဖိဟဲထီၣ် ပျး ဒီပုၢ်ဝဲၢ် နဖီမံၤန့ၣ်, အဝဲထံၣ်တပှၢ်, ကဖံအိၣ်သး ထံၣ်လံမဲ, မ့မ့ၢ်လၢနတဖီမံၤဘၣ်န့ၣ် အဆံၣ်ဆၢမး, ပှၤဝံၣ်တပှၢ်. ကိၢ်ထံဒီးနီၣ်ဝံၣ်မးဒီပုၢ်ဝဲၢ်, အဘ့ၣ်ဝံၣ်မး ဝံၣ်လီၤ, ဝံၣ်မး, ဆၢ ဆၢ ဆၢ, ဆံၣ်ဆၢ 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 ဆံၣ်ဆၢ, မ့မ့ၢ်လၢနဖီမံၤန့ၣ် ပှၤဆံၣ်ဒိၣ်ဆဲးဘၣ်. ဝံၣ်ကိးမီၢ်လီၤဝဲ. ယၤဒုးဖးဝံၣ်ညါ, ဆၢကွ့, ကဖံသၣ်ဒီးဆၢ, တဲလၢၤဘၣ်, ကဲဂ့ၤကဲဘၣ်မး, ကဒီးဒီးဆၢ, ဒီပုၢ်ဝဲၢ်. တဝံၣ်ဘၣ်ဒုး တအိၣ်နီတခါဘၣ်နီၤ, တၢ်ဒိးတၢ်လၣ်, တၢ်ဒုၣ်တၢ်ပျိ, ဝံၣ်မးနီၤ. ပှၤ, ကဖံသၣ်ထံခါ ဝံၣ်တပှၢ်ဒီပုၢ်ဝဲၢ်, လီၤဝဲ, ဝံၣ်တဖၣ်ညါတဲတၢ်ဘူၣ်ချုးလၢၤဘၣ်. ညါလံဒုး ပန့ၢ်တပူၤညါယမးဒီပုၢ်ဝဲၢ်, အဝံၣ်တပှၢ်. တၢ်ဒိးလၢယအီၣ်ဝံၣ်မး, တၢ်ဒိးသူသူယဲနီၤ, ယၤဒုးခိၣ်လၢပ့ပ့လီၤဝဲ, ဝံၣ်မးဒီပုၢ်ဝဲၢ်, ဝံၣ်နီၢ်ကီၢ်လီၤ, ကဲမၤအီၣ်ပၠးနီၤ ဒီပုၢ်ဝဲၢ်, မ့ၢ်ကွၢ်ဒီးပတၢ်မူ, မၤအီၣ်ပၠးကွၢ်ဝံၣ်မး. မ့ၢ်တလဲၣ်, မ့ၢ်တလဲၣ်လံ ဒီပုၢ်ဝဲၢ်, ဒီးတၢ်သူထံ, ဒီးကဖံသၣ်ထံနီၤ. ဝံၣ်ကိးမီၢ်. ပာ်လီၤန့ၢ်နၤနီတၢ်ဘိချုးလၢၤဘၣ်ဟီ, လဲၤအိၣ်ဖီနီတၢ်ဘိပိာ်ခိၣ်သၣ်ဃံယီၤ, လဲၤဒီပုၢ်ဝဲၢ်ညါလံလဲၤလဲၤ, ဝံၣ်ကိးမီၢ်ဒီပုၢ်ဝဲၢ် ဟဲအီၣ်ဘၣ်တကိးနၤဝဲ, အီၣ်ဝံၣ်မး, မ်တၢ်ဟ့ၣ်ပလဲၤမၤတၢ်ဂီၤမူကလဲၤကလဲၤတဲနၤဒီပုၢ်ဝဲၢ်နီၤ, ပကလဲၤမၤဒ်သိးသုလိၣ်ဘၣ်ဒီး. ဟးဃုအီၣ်ဃးအီၣ်တၢ်လၢပှၢ်ပူၤ လၢထံကျိ မုာ်မးနီၤ. ဒ်ဝဲဒၣ်တၢ်မ့ၢ်ပဃုအီၣ်တၢ်ဒ်လၢယိၤကီၢ်တပၤလီၤမးဒီပုၢ်ဝဲၢ်, မ့မ့ၢ်လၢကညီကီၢ်ပၤဒ်ခါဒီးပလဲၤဘူၣ်ဘၣ်. ဘၣ်သးအီၣ်တၢ်ဃၣ်ဒီးလဲၤသူမွဲကျိဘူၣ်ဘၣ်. ပကလဲၤယိၤဝဲညါတနံၤလဲၤတဘူၣ်လၢၤဒီးဒီပုၢ်ဝဲၢ်, လဲၤသူမွဲကျိန့ၣ်မး, ဒီးခီညါတၢ်တမုာ်ဘၣ်မး. တီၢ်ဒီနံၤ လၢပဟံၣ်န့ၣ်မးနီၤ, ပဘၣ်ဟးဝဲလၢ လ့ပၤမး, လ့ပၤသ့ၣ်ထံနါထံကျိဒီဒူၣ်ဒီပုၢ်ဝဲၢ်. မ့ၢ်လၢကညီကီၢ်ပၤဒီးမုာ်နီၤ. ဝံၣ်ဒီး ပုၢ်ဒီဝဲၢ်, အီၣ်ဘၣ်တကိးနၤဝဲဒီး ဝံၣ်ကတၢၢ်, နီၢ်တူၢ်ပျိဒီးဝံၣ်, ထီၣ်သွဲးဒီးဝံၣ်, ယၤပျိဒီးဝံၣ်, မတၤဒုးဝံၣ်ဒိၣ်လဲၣ် ဘၣ်ပတသ့ၣ်ညါလၢၤဘၣ်, ပသ့ၣ်ညါထဲဝံၣ်တမံၤလီၤနီၤ. ထွဲဘၣ်ဒီးအိၣ်ဝဲပျံၤဘၣ်ဒီပုၢ်ဝဲၢ်. ဖံသၣ် တၢ်တၢ်အီၣ်ဝံၤကမုၢ်နံၤယဲနီၤ. အီၣ်ဝံၤ ဒီပုၢ်ဝဲၢ် ကဒီး ကဒီး ညါလံဖးဒိၣ်တဘိနီၤ ဒီပုၢ်ဝဲၢ်နီၤ. ယၤပျိလီၢ်ခၢၣ်နဖီဒီး ဆၢဃံကဒီးသ့ဝံၤနီၤ. နီၢ်ခလီမၢ်ဝံၤ အဆၢ ယၤမတၤဒ်လဲၣ် ပဒဲးအီၣ်ကျးကိးတဘၣ်ယဲဒၣ် ထူဘၣ်ဒိၣ်ဒီပုၢ်ဝဲၢ်. ကဒီးဖးဒိၣ်ဘၣ်. ပှၤဝံၣ်တပှၢ် တဖံသၣ်ထံဒုး ကနၤလီၤ. ပှၤဝံၣ်မးဒီပုၢ်ဝဲၢ်. မ့ၢ်လၢပှၢ်ပူၤဒုးဝံၣ်တဲာ်တဲာ် ဒီပုၢ်ဝဲၢ်, မၤတဂၤတမံၤယၤ ဝံၣ်တံၢ်နီၤ. တၢ်ဝံၣ်တဘၣ်ဘၣ်ဘၣ်. ပှၤယအီၣ်ဝံၣ်ဘျီ ယအီၣ်ဘၣ်ဘၣ်တချုးနီၤ ဒီပုၢ်ဝဲၢ်, ယသ့ၣ်ညါလၢဝံၣ်တမံၤန့ၣ်, ယဟဲနၤညါ ဆွဲနီၤ ဒီပုၢ်ဝဲၢ်နီၤ. ဝံၣ်မး ဆၢကွဲနီၤ, ကဖံသၣ်ထံအီၤဒီးနီၤ အဃိအဆံဆၢဆံဆၢဝံၣ်တပှၢ် ဒီပုၢ်ဝဲၢ်, ကဖံခိၣ်တက့ၢ်ဘၣ်စ့, အဆံဆၢနီၤ, က့ၢ်ဒံးဘၣ်ဒီး မ့ၢ်တဲလၢတၢ်တဲအက့ၢ်ဒံးပၢ်တကဲးပံလီၤနီၤ, ဝံၣ်ပှၢ် ဟံးက့ၤနၤတၢ်လီၤ. ကဖံသၣ်ထံနီၤ ဒီပုၢ်ဝဲၢ်, နကဟံးလၢလီၤ, ယဟံးလၢလီၤ, ယကမၤလၢလီၤနီၤ ဒီပုၢ်ဝဲၢ်နီၤ, အိၣ်တ့ၢ်ဒ်နီၤ, အတဖျါဘၣ်, ညၣ်နီၤ ဒီပုၢ်ဝဲၢ်နီၤ. ဝံၣ်မး, ယကွဲၢ် ဝံၣ်ပျံၤ ကျါနၤ ဒီပုၢ်ဝဲၢ်ဝဲ, ကျါနၤ, ဝံၣ်တပှၢ်တၢၢ်လီၤ, လဲၣ်, မုၢ်ဂ့ၤတိၢ်အီၤဒီးကျါနၤ, မုၢ်ဂ့ၤတိၢ်အီၤကျါနၤ ဒီပုၢ်ဝဲၢ်နီၤ, တၢ်သူထံအီၤဒီးကျါနၤခံဂၤ, မ့ၢ်တဲအီၤတၢ်ဆူၣ်ဒီး တမ့ၢ်ကဲဘၣ်နီၤ အဝံၣ်နီၤ. ကဲ ဒီပုၢ်ဝဲၢ်, ပအီၣ်မ့ၢ်ဝံၤလံ, လၢကိးမံၤဒဲးလီၤဝဲ ကျါနၤလံ, ဘျီဒီး ကွၢ်ပတၢ်အိၣ်မူမ့ၢ်မုာ်န့ၣ် ဟ့ၣ်ဂံၢ်ဟ့ၣ်ဘါပှၤ ဆီန့ၢ်ပှၤစုမုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ, စံးဘျုးဘၣ်သုကိးဂၤဒဲးလၢကွၢ်ပတၢ်အိၣ်မူနီၤ, အိၣ်ယံာ်အိၣ်ဘူးနီၤ, ဘျီဒီး ကွၢ်ပတၢ်အိၣ်မူမ့ၢ်မုာ်န့ၣ် ကိး like ကိး share ဟ့ၣ်တမူတကိးကွၢ်လီၤဒီး subscribe န့ၢ်ပှၤနီတစဲး, မ့ၢ်တဟ့ၣ်ပမၤကလဲၣ်တဲနီၤ, ပတိၢ်လိာ်သးလၢခံတဘျီဒီး တၢ်ဘျုးဖးဒိၣ် အိၣ်ဆူၣ်အိၣ်ချ့ကိးဂၤဒဲးနီၤ, สวัสดีครับ.